ဂီၤနံၤဟါလၢအဂ့ၤလီၤနီၤ. ခဲအံၤန့ၣ် ယထံၣ်ဘၣ်တၢ်ဂီၤဖိတဘ့ၣ်နီၤ အဝဲဒၣ်ကွဲးတၢ်ဂ့ၢ်အကျိၤဒီး ယဖးဒီးအဲၣ်ဒိးလၢ အဲၣ်ဒိးဟ့ၣ်ဂံၢ်ဘါပှဲၤဒၣ်သ့ၣ်တဖၣ်မး. တၢ်ဂီၤဖိတဘ့ၣ်ညါန့ၣ် တဲဝဲဒၣ်လၢ တၢ်လၢလံာ်စီဆှံဃးန့ၣ် တထိၣ်သတြီၤအသးဒီးထိၣ်ဒ့ၣ်လၢ နီၢ်ကၠီဝၤဃးန့ၣ် အဝဲဒၣ်အသူမး ထိၣ်ဒ့ၣ်တဘ့ၣ်ညါအံၤအိၣ်လၢထံကျါဒီး အဝဲဒၣ် အဆူၣ်န့ၣ်ဝါ ဝံၤဒီးအဝဲဒၣ်ပိာ်ထံသ့ တၢ်လၢကၠီဝၤဃးန့ၣ် တဲဝဲဒၣ်တထိၣ်သတြီၤအသးဒီးထိၣ်ဒ့ၣ်ဖးဝါတဘ့ၣ်ညါအံၤန့ၣ်ဘၣ်နီၤ. ခီဖျိလၢအဝဲဒၣ်သ့ၣ်ညါလီၤအသးဂ့ၤဂ့ၤလၢ အဝဲဒၣ်တအိၣ်ဖျဲၣ်ထီၣ်ဘၣ်ဒ်သိးကဘၣ်ပိာ်ထံဘၣ်, အဒၣ်အိၣ်ဖျဲၣ်ဒ်သိးကယူၤဝဲသ့ အဃိန့ၣ်သးန့ၣ် တဲဒၣ်လၢအဝဲဒၣ်သ့ၣ်ညါလီၤအသးဂ့ၤဂ့ၤ လၢအဝဲဒၣ်တၢ်သ့တၢ်လၢ်ဒီးဝဲအသိး အဃိသတးဒီး တဲဒၣ်လၢ အဝဲဒၣ်သ့ၣ်ညါလီၤအသးလၢအတၢ်အိၣ်မူပူၤ အဝဲဒၣ်မ့တမ့ၢ်ပှၤလၢအဂ့ၤ ပှၤလၢအဖျါကဆှီဒ်သိးထိၣ်ဒ့ၣ်တဘ့ၣ်ညါအံၤဘၣ်ဆၣ်န့ၣ် အဝဲဒၣ်သ့ၣ်ညါလီၤအသးလၢအဝဲဒၣ်အိၣ်ဒီးတၢ်သ့တၢ်လၢ်လၢယူၤဝဲဒၣ်ဖးယံၤသ့ ယူၤဝဲဒၣ်ထီသ့ ဒီးလၢဖဲတၢ်ကီတၢ်ခဲ လၢကဟဲဘၣ်အီၤန့ၣ် အဝဲဒၣ်မၤပူၤဖျဲးအသးသ့တဘျီဘၣ်တဘျီဒ်န့ၣ် လၢတၢ်လုၢ်အီၣ်နီၢ်ခိသးသမူမး. အဃိသတးဒီး အဝဲဒၣ်သ့ၣ်ညါလီၤအသးလၢအဝဲဒၣ် အဆူၣ်မ့ၢ်တဝါဘၣ်ဘၣ်ဆၣ်န့ၣ် အဆူၣ်မ့ၢ်တဝါဘၣ် အဝဲဒၣ်မ့ၢ်တဃံလၢာ်ဘၣ် ဘၣ်ဆၣ်န့ၣ် အဝဲဒၣ်ယူၤဝဲဒၣ်သ့ အဝဲဒၣ်ယူၤဝဲဒၣ်သ့ ယူၤဝဲဒၣ်ထီ ယူၤဝဲဒၣ်ဖျဲးန့ၣ်လီၤ. အဃိန့ၣ်သးန့ၣ် လၢတၢ်ဂီၤဖိတဘ့ၣ်ညါန့ၣ် အဝဲဒၣ်အဲၣ်ဒိးဟ့ၣ်တၢ်မၤလိအီၤန့ၣ် တဲဒၣ်လၢ ပတၢ်အိၣ်မူပူၤစ့ၢ်ကီးဒ်န့ၣ်အသိးလီၤ. ပတကထိၣ်သတြီၤသးဒီးပှၤဂၤသ့ၣ်တဖၣ်ဘၣ်. ခီဖျိလၢပှၤတဂၤဒီးတဂၤအတၢ်အိၣ်မူတဒ်သိးလိာ်အသးဘၣ်. တနီၤနီၤန့ၣ် အတၢ်အိၣ်မူန့ၣ်မ့ၢ်တဲန့ၢ်တၢ်လၢတၢ်ပှဲၤ ခဲလၢာ်ခဲဆ့လီၤ. အဝဲဒၣ်အိၣ်ဖျဲၣ်န့ၣ် တၢ်လၢတၢ်ပှဲၤခဲလၢာ်ခဲဆ့လီၤ. ဘၣ်ဆၣ်ဒီးပှၤတနီၤနီၤခီန့ၣ် အတၢ်အိၣ်မူန့ၣ်အိၣ်ဖျဲၣ်န့ၣ် တၢ်တလၢတပှဲၤဘၣ်. လၢတၢ်တလၢတပှဲၤဘၣ်အကျါန့ၣ် အဝဲဒၣ်ဘၣ်ကျဲးစၢးဝဲဒၣ် ဒ်သိးဒီးတၢ်ကလၢကပှဲၤထဲသိးဒီး အဝဲဒၣ်တၢ်လိၣ်ဘၣ်အသိး အဃိန့ၣ်သးန့ၣ် အဝဲန့ၣ်တမ့ၢ်လၢအခီပညီလၢပကတဲမးလၢ ပှၤလၢအိၣ်ဖျဲၣ်ဒီးတၢ်လၢတၢ်ပှဲၤမ့ၢ်ဂ့ၤ တၢ်တလၢတပှဲၤ တမ့ၢ်လၢမတၤတဂၤတၢ်အိၣ်မူဂ့ၤလီၤဆီလိာ်အသး တမ့ၢ်ဒ်န့ၣ်ဘၣ်နီၤ. အန့ၣ်မ့ၢ်ဝဲဒၣ်ပှၤကညီတဂၤဒီးတဂၤအတၢ်အိၣ်မူ လၢ အဝဲဒၣ်ဘၣ်လဲၤခီဖျိဝဲဒၣ်လၢဟီၣ်ခိၣ်ချၢညါအံၤန့ၣ်လီၤ. အဃိန့ၣ် ဘၣ်ဆၣ်ဒီးထဲတမံၤလၢ ပမ့ၢ်တသးပ့ၤနီၣ်လီၤပသးလၢ ပမ့ၢ်မတၤတဂၤလဲၣ် ဒီးပကြၢးအိၣ်မူဒ်သိးပတၢ်အိၣ်မူကဂ့ၤထီၣ်ဆူမဲာ်ညါန့ၣ် ပကြၢးမၤအီၤဒ်လဲၣ်, ဒီးပအိၣ်ဒ်သိးပတၢ်အိၣ်မူဒီးပှဲၤန့ၣ် သ့ဝဲဒၣ်လၢတၢ်သဘျ့အပူၤန့ၣ်လီၤ. ပမ့ၢ်ထိၣ်သတြီၤပသးဒီးပှၤဂၤ, ပမ့ၢ်ထံၣ်အၢ ပှၤဂၤန့ၣ် အတၢ်အိၣ်မူဂ့ၤဒံးပှၤ, ဒီးပသူၣ်လီသးကွံ, ပတဒိးန့ၢ်ဘၣ်ပသးတၢ်သဘျ့ဘၣ်နီၤ. တၢ်သဘျ့လၢပသး တၢ်သဘျ့လၢပကြၢးဒိးန့ၢ်ဘၣ် ပတဒိးန့ၢ်ဘၣ်အီၤဘၣ်. ဒီးအဃိန့ၣ်သးန့ၣ်ဒီး ကကဲထီၣ်ကဒါက့ၤလၢ ပတၢ်သူၣ်လီသးကွံအါမံၤ တုၤဒၣ်လဲာ်လၢအါဘျီ ပတၢ်တသူၣ်မံသးတမံဘၣ်ပှၤလၢပဃုာ်ဒ်န့ၣ်သ့ၣ်တဖၣ်အသိးအိၣ်ဝဲဒၣ်အသိးန့ၣ်လီၤ. ပကြၢးအၢၣ်လီၤဒီးတူၢ်လိာ်ပတၢ်အိၣ်မူလၢ အမ့ၢ်တၢ် ပမ့ၢ်တၢ်ဒ်သိးပမ့ၢ်တၢ်, ဒီးပတၢ်အိၣ်မူပစးထီၣ်ပသးဒ်လဲၣ်, ဒီးပကဒိးန့ၢ်ဘၣ်တၢ်သူၣ်ခုသးခုလၢအနီၢ်နီၢ်န့ၣ်ဒ်လဲၣ်န့ၣ် အဝဲန့ၣ်မ့ၢ်ဝဲဒၣ် လံာ်ကြီကြးဒီးထိၣ်ဒံၣ်ထီခိၣ်တဘ့ၣ်ညါအံၤန့ၣ် အတၢ်မၤလိလၢ အဲၣ်ဒိး ပကတဲမလဲၣ် အဲၣ်ဒိးတဲပျးဘၣ်ပဝဲဒၣ်သ့ၣ်တဖၣ် မ့ၢ်န့ၣ် လၢပတၢ်အိၣ်မူပူၤန့ၣ် ပတကြၢးထိၣ်သတြီၤသးဒီးပှၤဂၤဘၣ်. မ်ပကအိၣ်မူဒ်သိးပမ့ၢ်တၢ်ဒ်လဲၣ်ဒီး မ်ပကမ့ၢ်တၢ်ဒ်န့ၣ်နီၤ. တၢ်ဘျုးဒိၣ်မးလီၤ. လၢခံဒီး ပှၤမ့ၢ်ကဲ တၢ်ဂ့ၢ်တၢ်ကျိၤဒ်အံၤန့ၣ် တၢ်တဲဖိဒ်ဒီး ကိး subscribe share လီၤန့ၢ်သးသ့လီၤ. ช่องတช่องညါအံၤ အဝဲဒၣ်မ့ၢ်ဝဲဒၣ် ช่องအသီ ช่องအသီနီၤ. တၢ်ဘျုးဒိၣ်မးလီၤ.